Hi, ဟါလၢအဂ့ၤကိးဂၤဒဲးနီၤ, တနံၤညါအံၤန့ၣ် လါ August အသီ 30 လံနီၤ, 2021 နီၤ, မ့ၢ်ဝဲဒၣ် Monday နီၤ, မုၢ်ဆး, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးအဆိကတၢၢ်နီၤ, သုနၢ်ဟူယတဲဒၣ်ကဲ, သုမ့ၢ်နၢ်ဟူန့ၣ် say hi. ဘၣ်မနုၤဃိလဲၣ်, သ့ၣ်ညါလီၤဘျီခီန့ၣ် တဲလဲလိာ်နီၤ, ကတၢၢ်ဘျီဒ်န့ၣ်နီၤ, ပှၤတနၢ်ဟူနီတဂၤဘၣ်လၢယီၤန့ၣ် ပှံၢ်ထီၣ်လဲလိာ်နီၤ. Okay နီၤ, လီၤဂာ်လၢအဝဲန့ၣ် ပှၤနၢ်ဟူလီၤနီၤ, hello နီၤ, အိၣ်ဆူၣ်အိၣ်ချ့လီၤနီၤ. အဃိသတးန့ၣ် ခဲအံၤန့ၣ်နီၤ, အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ, တၢ်ကစီၣ်လၢတၢ်ကစီၣ်သန့ပာ်ဖျါထီၣ်နီၤ. အဃိသတးန့ၣ်နီၤ, တၢ်ကစီၣ်လၢတၢ်ကစီၣ်သန့ပာ်ဖျါထီၣ် ဘၣ်မနုၤဃိလဲၣ်နီၤ, အဝဲန့ၣ် တၢ်လီၤဆီန့ၣ် ယၤန့ၣ် ယတဲတၢ်ကစီၣ်နာ်က့ ယကဟံးန့ၢ်လၢတၢ်ကစီၣ်သန့သ့ၣ်မ့ၢ်ဧါနီၤ, အကဲဒၣ် recap မ့ၢ်နီၤ. အဝဲန့ၣ်တၢ်လီၤဆီနီၤ, မ့မ့ၢ်တၢ်ကစီၣ်သန့သ့ၣ်အီၤဒ်န့ၣ် အဝဲသ့ၣ်ကဲ professional နီၤ, ဘၣ်ထၢန့ၢ်ဝဲလၢအခီၣ်ထံးဒီး ဘၣ်ဃုန့ၢ်ဝဲဘၣ်မၤန့ၢ်ခဲလၢာ်နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ, ခဲအံၤန့ၣ်နီၤ, တၢ်ကစီၣ်တခါအံၤန့ၣ် ယဖးအခီၣ်ထံးဒီး လီၤဂာ်လၢတၢ်မုာ်တၢ်နီၢ်ဒီး လၢခံအီၤဒ်န့ၣ် ယဘၣ်သး ယတနၢ်ပၢၢ်လၢၤဒီးနီၤ, အတဲဝဲဒၣ်နီၤ, အ့ရဝတံတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, ပယီၤသုးန့ၣ်နီၤ က့ၤဃ့က့ၤဝဲဒၣ် စခန်းတနီၤလၢ KNU ဒီးဝဲသ့ဃာ်ဝဲဒၣ်နီၤ. ဒီးနဆိကမိၣ်ဒ်လဲၣ်နီၤ, ဒိကနၣ်စၢ်ဝဲလၢဖဲအံၤတထံၣ်နီၤ, မ့ၢ်ဝံၤန့ၣ်နီၤ, အဝဲန့ၣ်ပကနံၤသကိးနီၤ, တဲဒၣ် ပယီၤသုးန့ၣ်နီၤ, တဲဒၣ်တၢ် နၢ်ဟူထွဲဝဲဒၣ်လၢအဝဲဃ့က့ၤဝဲဒၣ် စခန်းနီၤ, တနီၤလၢ KNU သ့ဃာ်တၢ်သ့ၣ်တဖၣ်နီၤ. အဃိသတးန့ၣ် လီၤဘီလီၤမုၢ်နီၤ, ပယီၤသုးနီၤ, ပှၤဃ့ထံဃ့ကီၢ်မးတန့ၢ်ဘၣ်နီၤ, တဲဒၣ်ဒ်န့ၣ်နီၤ, လဲၤအိၣ်လၢပှၤလီၢ်ကဝီၤပှၤသ့ဂ့ၤစခန်းတၢ်လီၢ်တၢ်ကျဲအီၤဒ်န့ၣ် ဟဲဃ့က့ၤဝဲဒၣ်နီၤ. နထံၣ်အပယီၤန့ၣ်နီၤ, အခံပူၤလဲၣ်ထဲလဲၣ်နီၤ. ဘျီဒ်န့ၣ်နီၤ, တဲဒၣ်လၢ အဝဲန့ၣ်ပယီၤသုးဒၣ်ဝဲနီၤ, ဃ့က့ၤဝဲဒၣ်စခန်းလၢနီၤ, KNLA နီၤ, သုးက့ဃု မၤန့ၢ်ဃာ်ဝဲဒၣ်ခံခါနီၤ, အဝဲန့ၣ် KNU ခိၣ်နၢ်လၢအပတီၢ်ထီနီၤ, တဲဒၣ်စ့မ့ၢ်နီၤ. အဃိသတးန့ၣ် အပတီၢ်ထီဒၣ်ဝဲတဲပာ်ဖျါထီၣ်ဝဲဒၣ်နီၤ, အမံၤအသါအီၤဒ်န့ၣ်နီၤ, တပာ်ဖျါထီၣ်ဘၣ်နီၤ. ဒီးအတဲဝဲဒၣ်နီၤ, စခန်းသ့ၣ်တဖၣ်န့ၣ် အိၣ်ဝဲဒၣ်လၢကညီကီၢ်စဲၣ်နီၤ, ကၠၤအ့နီၤ, ကၠၤအ့စ့ကၠံ မြို့နယ် နီၤ, အိၣ်ဝဲဒၣ်လၢခိၣ်ခွါတီၤနီၤ, ကလံၤခံစခန်းနီၤ. အဃိသတးန့ၣ် သုသ့ၣ်ညါခိၣ်ခွါတီၤ ကလံၤခံစခန်းနီၤ, အဝဲန့ၣ် တခါဒီးလၢကီၢ်ကရ့ၣ်နီၤ, ကၠ့စခန်းနီၤ, တခါဃီလၢအဝဲန့ၣ် ပယီၤသုးပာ်တ့ၢ်ကွံာ်ဝဲဒၣ်ဒီးအဝဲန့ၣ်နီၤ, ပှၤလဲၤမၤပျီဒီးမၤန့ၢ်က့ၤနီၤ. အဃိသတးန့ၣ်နီၤ, ပယီၤသုးဒၣ်ဝဲနီၤ, အဝဲဆဲးကျၢဝဲဒၣ်နီၤ, ဆဲးကျၢဝဲဒၣ် အဝဲန့ၣ် KNU ခိၣ်နၢ်ဒီးဃ့က့ၤဝဲဒၣ်စခန်းသ့ၣ်တဖၣ်န့ၣ်နီၤ. အဃိသတးန့ၣ် အဝဲန့ၣ်ဃ့က့ၤဝဲဒၣ်နီၤ, ဒီးနဆိကမိၣ်သးလၢအဝဲန့ၣ် ပှၤတဟ့ၣ်က့ၤအီၤဘၣ်န့ၣ်, ဒီးနကကမၢကမၣ်နီၤ, ဖဲအံၤန့ၣ်နီၤ, တဲဒၣ်လၢနီၤ ကလံၤခံစခန်းဒၣ်ဝဲန့ၣ်နီၤ, သုးက့ဃု အသုးကျိၤလၢအမ့ၢ်ဝဲဒၣ်နီၤ, သုးကျိၤ 17 နီၤ, မ့ၢ်သုးကီၢ်လၢသုးရ့ၣ် 17 ဧါနီၤ, လၢလါအီကူး 26 သီအနံၤန့ၣ်နီၤ, တဲဝဲဒၣ်အဝဲပာ်ဖျါထီၣ်အဂံၢ်အဘါနီၤ, ဒီးမၤန့ၢ်ဝဲဒၣ်နီၤ. ဒ်န့ၣ်အသိးနီၤ, ကၠ့စခန်းန့ၣ် ပယီၤသုးဒၣ်ဝဲနီၤ, လၢလါအီကူး 21 သီန့ၣ်နီၤ, ပာ်တ့ၢ်ကွံာ်ဝဲဒၣ်နီၤ. အဃိသတးန့ၣ်နီၤ, သုးရ့ၣ် 18 ဒၣ်ဝဲနီၤ, မၤန့ၢ်ဝဲဒၣ်နီၤ, သုးက့ဃုသုးရ့ၣ် တပ်မဟာ 6 မ့ၢ်နီၤ. အဃိသတးန့ၣ် သုးက့ဃုသုးရ့ၣ် 18 ဒီးမၤန့ၢ်ဝဲဒၣ်နီၤ. ဒီးအတဲဝဲဒၣ်နီၤ, ပယီၤသုးဃ့ဝဲဒၣ်စခန်းခံခါအခါန့ၣ် အကျါန့ၣ်နီၤ, လၢ KNU တပၤန့ၣ်နီၤ, တဲဝဲဒၣ် တယံာ်ဒံးဘၣ်န့ၣ်နီၤ, အတၢ်ဟ့ၣ်လီၤက့ၤဝဲဒၣ် ကလံၤခံစခန်းလၢပယီၤသုးအစုပူၤ နကနၣ်မၤသးဒ်လဲၣ်, ဟ့ၣ်လီၤက့ၤဒၣ် ကလံၤခံစခန်းလၢပယီၤသုးအစုပူၤ, ပှၤကိးဖိဝဲပှၤဃ့အီၤန့ၣ် ဟ့ၣ်လီၤက့ၤလီၤ, ယတနၢ်ပၢၢ်ဘၣ်. I don't understand နီၤ, why နီၤ, ဘၣ်မနုၤဃိလဲၣ်နီၤ, ပှၤကိးနၤဖိ ပှၤတဲဒၣ်လၢ စခန်းတခါအံၤန့ၣ်နီၤ, သုပှၤအဲၣ်တီယဟ့ၣ်န့ၢ်ပှၤဒီး သုဟ့ၣ်လီၤက့ၤ ညီရၣ်လဲၣ်, ပဃ့ထံကီၢ်ပှၤမ့ၢ်ဟ့ၣ်ပှၤကန့ၣ်ဒီး ပသးခုဝဲဒၣ်နီၤ. အဃိသတးန့ၣ် တဲဒၣ်လၢကလံၤခံန့ၣ်နီၤ, အတၢ်ဟ့ၣ်လီၤက့ၤဝဲ ပယီၤသုးဒၣ်ဝဲက့ၤပာ်လီၤက့ၤဝဲဒၣ် အစခန်းနီၤ. အဃိသတးန့ၣ် ယတနၢ်ပၢၢ်ဘၣ်နီၤ, မ့ၢ်အဝဲန့ၣ် KNU ခိၣ်နၢ်တနီၤဒီး ပယီၤသုးန့ၣ် အဒီတဲာ်တီလိာ်သးဟီဧါနီၤ. အဃိသတးန့ၣ်နီၤ, ပှၤဃ့ဒီးဘၣ်ဟ့ၣ်လီၤက့ၤကယီဒီဖိဂၤ ယတနၢ်ပၢၢ်ဘၣ်နီၤ. ဘျီဒ်န့ၣ်နီၤ, တဲဒၣ်လၢ မ့ၢ်ဘၣ်ဃးဝဲဒၣ်လၢသုးရ့ၣ် 18 မၤန့ၢ်ဝဲဒၣ် ကၠ့စခန်းဖဲန့ၣ်ဟီဒ်န့ၣ်နီၤ, တဲဒၣ်ခဲအံၤန့ၣ် အတၢ်ကတိၤ ကတိၤကျဲၤတၢ်အဘၢၣ်စၢၤလီၤ, အဘၢၣ်တီၤလီၤနီၤ. အဃိသတးန့ၣ် တၢ်ဂ့ၢ်တအိၣ်လၢနကတိၤကျဲၤတၢ်နီတမံၤဘၣ်. ပယီၤသုးဟဲဆီလီၤစခန်းလၢနလီၢ်ကဝီၤပူၤ, နက့ၤမၤန့ၢ်က့ၤ နတၢ်ဝံၤလံနီၤ, period နီၤ. အဝဲန့ၣ် ယတနၢ်ပၢၢ်ဘၣ်နီၤ, အဝဲန့ၣ် ယခိၣ်သၣ်ဃ့မ့ၢ်ယပျုၢ်ဧါ အဝဲသ့ၣ်ပျုၢ်ဧါ တသ့ၣ်ညါလၢၤဘၣ်နီၤ. ဒီး ဒီးအဝဲန့ၣ်တဲဒၣ်ဖဲအံၤနီၤ တဲဒၣ် KNU သုးရ့ၣ် 17 ဒၣ်ဝဲနီၤ အဝဲ မၤန့ၢ်က့ၤဝဲဒၣ်စခါန့ၣ်န့ၣ်နီၤ က့ၤဟ့ၣ်လီၤက့ၤဝဲဒၣ်နီၤ ဒီးတဲဝဲဒၣ်လၢအဝဲနီၤ KNU တပၤန့ၣ် က့ၤအိးထီၣ်က့ၤန့ၢ်ဝဲဒၣ်နီၤ ညီဒိၣ်မးနီၤ တၢ်ဟးလီၢ်တြဲၤအီၤတၢ်အံၤန့ၣ် တဲဒၣ်က့ၤအိးထီၣ်က့ၤန့ၢ်ဝဲဒၣ်နီၤ ဒီးတဲဒၣ်မ့မ့ၢ်ဒၣ်လၢသုးရ့ၣ် 18 ဒ်န့ၣ်နီၤ ပယီၤသုးအီၤဒ်န့ၣ် တဲဒၣ်လၢအသးလီကဒါက့ၤဝဲက့ၤ အပျဲၢ်ဟးထံၣ်ထီၣ်ဒီး ပှၤလဲၤမၤန့ၢ်က့ၤ အတဲဝဲဒၣ်လၢအသးလီကဒါက့ၤက့ၤနီၤ ဒီးလၢကျံခံစခါန့ၣ်နီၤ ကျံခံစခါဒီးကၠဲးစခါနီၤ ပယီၤသုးတၢ်လီၢ်ခံတီၤန့ၣ်နီၤ တဲဒၣ်လၢ KNU တပၤန့ၣ်နီၤ တချုးဒ်လၢအဝဲသ့ၣ်တဆဲးလီၤဒံးဝဲဒၣ်စုမုၢ်ကျၢၤလၢ NCA ဘၣ်နီၤ လၢ 2015 ဖဲန့ၣ် လါအီးကထိဘၢၣ် တချုးတုၤဒံးဘၣ်န့ၣ်နီၤ တဲဒၣ်ပယီၤသုးဒၣ်ဝဲန့ၣ်နီၤ ဟဲဆီလီၤပာ်စၢၤစခါဖဲန့ၣ်လံနီၤ NCA ဂ့ၤတ NCA ဂ့ၤနီၤ ရှဲရှဲဖိလီၤ ပှၤကညီတၢ်လီၢ်နီၤ နဟ့ၣ်လီၤက့ၤလၢပယီၤသုးညီကဒၣ်ဘၣ်လဲၣ်နီၤ နလဲၤဃ့ထံကီၢ်န့ၣ် ပှၤဟ့ၣ်လီၤနၤကန့ၣ် ညီကဒၣ်အိၣ်တဂၤဂၤက့ၤဧါနီၤ အဝဲန့ၣ်တနၢ်ပၢၢ်ဘၣ်နီၤ ဒီးတဲဒၣ်လၢကျံခံတၢ်လီၢ်န့ၣ်နီၤ တဲဒၣ်အဝဲပယီၤသုးအိၣ်ပာ်စၢၤလၢအပူၤကွံာ်လံနီၤ ဒီးတဲဝဲဒၣ်တမ့ၢ်လၢအအိၣ်ဝဲဒၣ်လၢသဝီပူၤအဃိသတးန့ၣ်နီၤ တဲဝဲဒၣ်လၢ အမ့ၢ်မိၢ်သးအိၣ်န့ၣ် အအိၣ်ဒၣ်ဝဲ တဲဝဲဒၣ်တၢ်ဟ့ၣ်လီၤက့ၤအီၤ ယခိၣ်သးဃံသးတပှၢ်လီၤ တဲဒၣ် အမ့ၢ်မိၢ်သးအိၣ်န့ၣ်အိၣ်ဒၣ်ဝဲ ခီဖျိလၢအတကဲလၢသဝီပူၤအဃိဘၣ်န့ၣ် တကဲလၢသဝီပူၤနာ်က့ ပယီၤသုးတဟဲမၤအါထီၣ် အဝဲန့ၣ် အသုးနီၣ်ဂံၢ်ဒီး အယဲၢ်ခးမတၤဒ် တမၤအၢမၤနးနပှၤသဝီဖိယၤ တခးလီၤဝဲဒၣ်ကျိဖးဒိၣ်ယၤ မ့ၢ်ဝံၤန့ၣ် တ ready ဒၣ်လၢကဟဲထီၣ်ဒုးသုယၤနီၤ တၢ်ဝဲန့ၣ် တနၢ်ပၢၢ်ဘၣ်နီၤ အဃိသတးန့ၣ် ခိၣ်နူာ်ရှဲန့ၣ်လၢအီၣ်လံဟီနီၤ ဒီး မ့မ့ၢ်ဝဲဒၣ်လၢနီၤ ကၠဲးစခါတဖျၢၣ်န့ၣ် တဲဒၣ်အိၣ်လၢသဝီပူၤအဃိန့ၣ်နီၤ တဲဒၣ် ပှၤသဝီဖိသ့ၣ်တဖၣ်န့ၣ်နီၤ ပယီၤသုးကဟဲအိၣ်န့ၣ် တဘၣ်သးဝဲဘၣ်နီၤ ဘၣ်ဆၣ်ဒီးတဲဒၣ်ခဲခဲအံၤန့ၣ် မ့ၢ်အကဟ့ၣ်က့ၤဧါ တဟ့ၣ်က့ၤဘၣ်န့ၣ်နီၤ တဲဒၣ် အဆိကမိၣ်ဝဲဒၣ်ဘၣ်ဖၢ အကတိၤသကိးဝဲဒၣ်ဘၣ်ဖၢလီၤနီၤ ပဒုးတၢ်အခီပညီအိၣ်မတၤဒ်လဲၣ်နီၤ နလဲၤဒုးတၢ်အခီပညီအိၣ်ဧါ နဒုးတၢ်န့ၣ်ဘျီ ပယီၤသုးဟဲဃ့အီၤ နဟ့ၣ်လီၤက့ၤအီၤ တၢ်န့ၣ်လီၤဂာ်လၢပှၤဖိသၣ်ခါပှၤလိာ်ကွဲအီၤဒီး အဝဲန့ၣ် အဃိသတးန့ၣ် တဲဒၣ်ခဲအံၤန့ၣ် အဝဲသ့ၣ်ကတိၤသကိးဝဲဒၣ်ဘၣ်ဖၢလီၤနီၤ ဒီးတဲဒၣ်ဖဲလၢအဝဲသ့ၣ်ကတိၤသကိးဒၣ်ဘၣ်ဖၢန့ၣ်နီၤ KNU သ့ၣ်တဖၣ်နီၤ KNU သ့ၣ်တဖၣ်န့ၣ်နီၤ အဆၢကတီၢ်န့ၣ်နီၤ ကတိၤသကိးဒၣ်ဒီးပယီၤသုး ဘၣ်ဃးလၢအတၢ်ဃ့က့ၤဝဲဒၣ်စခါဆၢကတီၢ်န့ၣ်နီၤ ပယီၤသုးဒီး BGF ဒၣ်ဝဲနီၤ အဝဲသ့ၣ်ဟဲပာ်လီၤအသးလၢကၠဲးနီၤ ကၠဲးက့ယွၤနီၤ ကၠဲးသဝီအခီၣ်ထံးန့ၣ် ကအိၣ်ဝဲဒၣ်အဂၤ 100 ဃၣ်ဃၣ်ညါနီၤ အဃိသတးန့ၣ် မ့ၢ်တၢ်ပၢၢ်ဆၢခါအံၤ တနၢ်ပၢၢ်လဲၣ်လဲၣ်နီၤ အဃိန့ၣ်နီၤ တဲဒၣ်ဟဲပာ်လီၤသးဖဲန့ၣ်အိၣ်ဝဲဒၣ်နီၤ 100 ဃၣ်ဃၣ်ညါနီၤ လၢကိးဝဲတၢ်လီၢ်လၢကွ့ကလ့နီၤ ကွ့ကလ့သဝီနီၤ အဝဲန့ၣ်သီခါဖၠၣ်အခီၣ်အပူၤဖဲန့ၣ် အဝဲသ့ၣ်ဟဲပာ်လီၤဝဲဒၣ်သးနီၤ ဒီးပယီၤသုးဒီးဝဲပူထီၣ်လီထီၣ်တၢ်ဝံၤအလီၢ်ခံန့ၣ်ဒီး လၢကညီကီၢ်စဲၣ်ဒၣ်ဝဲ KNU နီၤ တၢ်ပၢဖီလာ်တၢ်လီၢ်တနီၤန့ၣ်နီၤ တၢ် အဝဲန့ၣ်တၢ်ဖံးဆၢဆူၣ်နီၤ ဒီးတၢ်ဒုးတၢ်ယၤအိၣ်ဝဲဒၣ်ကိးဘျီဒဲးဃၣ်ဃၣ်နီၤ ဒီးလၢလါအီကူး 29 သီနီၤ ဂီၤခီနံၤန့ၣ်နီၤ လၢကညီကီၢ်စဲၣ်ဖၣ်အၣ်မြို့နယ်နီၤ မံပိာ်သဝီခီၣ်ထံးန့ၣ်နီၤ ပယီၤသုးဒီး KNLA သုးက့တၢအဖုၣ်န့ၣ်နီၤ တၢ်ဒုးကဲထီၣ်ဝဲဒၣ်စ့ၢ်ကီးဒီးပယီၤသုးပာ်န့ၣ်သံဝဲဒၣ်သၢဂၤနီၤ ဒီးလၢ KNU ပာ်န့ၣ်နီၤ ဘၣ်ဒိဘၣ်ထံးမ့ၢ်ဂ့ၤ အသံမ့ၢ်ဂ့ၤတအိၣ်ဘၣ်နီၤ အဃိသတးန့ၣ်မၤဒ်လဲၣ်နီၤ ယကနၣ် ယဖးတၢ်ကစီၣ်ဂၤဒီး ယဆိကမိၣ်သးဒီး ပယီၤသုးဃ့က့ၤစခါန့ၣ် ဆိကမိၣ်ပ KNU ခိၣ်နၢ်တဲဒၣ် no နီၤ တမ့ၢ်ဘၣ်နီၤ ဟ့ၣ်လီၤကွံာ်ဝဲဒၣ်တဖျၢၣ် ဘျီအဝဲတဖျၢၣ်န့ၣ် အဒ်န့ၣ်တဲဒၣ် ခိးကွၢ်စးတထံၣ် မၤဒ်လဲၣ်နီၤ ခိၣ်နၢ်မ့ၢ်မၤတၢ်ဒ်အံၤဒ် ဒ်လဲၣ်လိာ်နာ်က့ ဒ်လဲၣ်လိာ်နာ်က့ နၢၤတသ့ဘၣ်နီၤ တၢ်လဲၤထီၣ်လဲၤထီတအိၣ်ဘၣ်နီၤ အမ့ၢ်ဝဲနီၤ အဃိသတးန့ၣ် အပျုၢ်ဒီးဂီၤလံအလီၤဆီဘၣ်နီၤ ယတဲမးတသ့လၢၤဘၣ် No one want to see his face with evil gun in ကီၢ်သူလ့ၤ အမ့ၢ်ဟဲအိၣ်ခိးခါလၢ sniper တထံၣ်တဂၤဝံၤလီၤနီၤ အဃိသတးန့ၣ် ပဘၣ်မၤန့ၢ် ပဘၣ်မၤန့ၢ်အဝဲန့ၣ် သုးက့ သုးက့ သုးဒ့တဒ့တဒ့န့ၣ် အ sniper တဂၤ တခိၣ်ခံခိၣ်တဂၤ တခိၣ်ခံခိၣ်န့ၣ်နီၤ So stupid, some of the KNU leaders, maybe MAL pay them money. I think so နီၤ လၢန့ၣ်အီၤဒ်န့ၣ် အပျဲၢ်ဖိဘီၣ်ဖိနီၤ သုးဖိသံၣ်ဖိလၢတၢ်မဲာ်ညါနီၤ ဒ်လဲၣ်လူၢ်နီၤ လၢန့ၣ်အီၤဒ်န့ၣ် အဝဲက့ၤဟ့ၣ်လီၤကဒါက့ၤဝဲကဲ ပှၤဟ့ၣ်လီၤပှၤတကၢလိၤန့ၣ် တၢ်ညီတၢ်ဘှါထဲအံၤ တထံၣ်ဘူးနီတဘျီဘၣ် တထံၣ်ဘူးနီတဘျီဘၣ်နီၤ အဃိသတးန့ၣ် I wonder how many outposts they had in Mutraw and other brigade နီၤ. ပယီၤသုးအ outpost အိၣ်ဒီဒူၣ်နီၤ လၢအဝဲန့ၣ်တဘျီန့ၣ် ယထံၣ်ဝဲဒၣ်လၢမုၢ်တြီၢ်ပူၤန့ၣ် နာ်က့တနီၤနီၤန့ၣ် ဆံးဆံးဖိလီၤမ့ၢ်နီၤ. ဘၣ်ဆၣ်ဒီးအါတက့ၢ်န့ၣ် ဟးထီၣ်ဝဲဒၣ်တဘူၣ်ဘၣ်နီၤ. နာ်က့သ့ၣ်ဒုးဘၣ်န့ၣ်န့ၣ် ကဟ့ၣ်လီၤက့ၤအီၤဒ်န့ၣ် မတၤဒ်လဲၣ်နီၤ. This is not a lie နီၤ. တၢ်ခဲအံၤန့ၣ် Irrawaddy တၢ်ကစီၣ်ပာ်ဖျါထီၣ်ဝဲနီၤ. Irrawaddy တၢ်ကစီၣ်န့ၣ် ညီနုၢ်န့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်တၢ်ကစီၣ်လၢ reliable လီၤ. အဝဲသ့ၣ်ကဲဒၣ် professional တၢ်ကစီၣ်သန့လီၤမ့ၢ်နီၤ. မ့မ့ၢ်လီၤလၢနၤယၤဘၣ်ဟး post လၢ Facebook ပူၤတၢ်ဖိကန့ၣ်အီၤဒ်န့ၣ် အဝဲန့ၣ် နနာ်န့ၣ်တသ့ကြၢးဘၣ် နာ်က့အဝဲန့ၣ် တၢ်ကစီၣ်သန့ဒ်သိးလၢယဟံးန့ၢ်တၢ်ကစီၣ်သ့ၣ်န့ၣ် အါတက့ၢ်န့ၣ် အဝဲသ့ၣ်ကဲ professional လီၤမ့ၢ်နီၤ. Professional စံးတၢ်န့ၣ် အဝဲသ့ၣ်ထၢဝဲဒၣ်တၢ်ကစီၣ်သ့ၣ်န့ၣ်နီၤ အမၤဝဲဒၣ်မုာ်နီၢ်လီၤမ့ၢ် တလီၤဆီလၢၤဘၣ် ခိၣ်နၢ်လၢအဟ့ၣ်လီၤက့ၤစခါလၢပှၤကညီဟီၣ်ကဝီၤစု ပယီၤစုပူၤသ့ၣ်တဖၣ်န့ၣ် ခးသံကွံာ်အီၤ ဝဲ မၤဘျ့ကွံာ်အီၤ ခီပညီအိၣ်ဘၣ် မၤတပ့ၢ်လၢၤဘၣ် မၤတပ့ၢ်လၢၤဘၣ် သးဒ်န့ၣ် လၢအံၤဟီဒ်န့ၣ် နခီရှဲလီၤလဲၤလူၢ်နီၤ နခီရှဲလီၤလဲၤလူၢ် လၢန့ၣ်ဟီဒ်န့ၣ်ဒၣ် လၢန့ၣ်ဟီဒ်ဒၣ် အဝဲသ့ၣ်ခီဟ့ၣ်လီၤကွံာ်လဲၤလူၢ်နီၤ သူတို့မိန်းမရောကလေးတွေပါ ပေးခိုင်းလိုက်နော် မ့ၢ်နီၤ မ့ၢ်ဟ့ၣ်လီၤကွံာ်အဖိမါလၢပယီၤသုးအိၣ်ခဲလၢာ်ခဲဆ့န့ၣ် သးလီၤဟ့ၣ်လီၤတဘၢဘၢညါန့ၣ်နီၤ သးလီၤဟ့ၣ်လီၤတၢ်တဘၢဘၢညါ can take power of KNU, why they do like this နီၤ တၢ်န့ၣ် အဝဲန့ၣ်လၢ KNU အကျါ KNU အကျါတမ့ၢ်ဘၣ်မ့ၢ်နီၤ လၢအဝဲန့ၣ် ခိၣ်နၢ်ကျါန့ၣ် ပယီၤသုးသ့ၣ်အတၢ်မဲာ်ချံသ့ၣ်အိၣ်ဒီးဒူၣ်လီၤမ့ၢ် အိၣ်ဒီးဒူၣ်လီၤအဃိသတးန့ၣ် မၤကလဲၣ် who gave them နီၤ အဝဲန့ၣ်တပာ်ဖျါထီၣ်ဝဲဒၣ် အဝဲန့ၣ်ခိၣ်နၢ်အဝဲန့ၣ် အမံၤဘၣ် နာ်က့တဲဒၣ်လၢခိၣ်နၢ်လၢအပတီၢ်ထီဒၣ်ဝဲနီၤ အဃိသတးန့ၣ် ခိၣ်နၢ်လၢအပတီၢ်ထီဒီးကအိၣ်မတၤဒ်လဲၣ်နီၤ အါတက့ၢ်ဒီး ပကဘၣ်မ့ၢ်လီၤပှၤလၢအမၤသကိးဒၣ်လၢ NCA သ့ၣ်မတၤသ့ၣ်လီၤမ့ၢ် ယတၢ်ဆိကမိၣ်ဒီး မ့တမ့ၢ်ဘၣ်ဒ်သုးခိၣ်သုးနၢ်လၢအဒုးတၢ်လဲၤလူၢ်အမၤန့ၢ်ဒၣ် အက့ၤဟ့ၣ်လီၤက့ၤအကဲဧါနီၤ တကဲနီတဂၤဘၣ်နီၤ အဃိသတးန့ၣ် ယသးလၢာ်ခီခါသးမၤဒ်လဲၣ်နီၤ သးလၢာ်သပှၢ်လီၤတခါအံၤန့ၣ် OK နီၤ အဝဲအံၤန့ၣ်မ့ၢ်ဒၣ်အဲၣ်ဒိးဟ့ၣ်ခီဟ့ၣ်နီၤနီၤ ဒုးသ့ၣ်ညါသုနီၤ ဒီးသုပဲာ်ထံနီၤဖးဒ်လဲၣ်နီၤ သုဝဲလၢအအိၣ်ဒီးတၢ်ဆဲးကျိးလၢခိၣ်နၢ်လၢတၢ်မဲာ်ညါသ့ၣ်န့ၣ် သုသံကွၢ်သ့နီၤ သုဃုသ့ၣ်ညါအါထီၣ်ဒီးသံကွၢ်သ့ သုသံကွၢ်သံဒိဒီးအဝဲန့ၣ် လၢမနုၤမတၤဃိလဲၣ် မတၤမတၤဟ့ၣ်လီၤဒ်န့ၣ်သ့ၣ်တဖၣ်မ့ၢ်နီၤ ယဲဒ်ယသးလၢာ်လံ ယမၤစၢၤတကဲလၢၤဘၣ်နီၤ အဃိသတးန့ၣ်မ့ၢ်သးလၢာ်လံနီၤ သိမၤဘူၣ်အိၣ်လၢယအိၣ်ယဲၢ်မၢဒ်ကစံၣ်ကၠီဘၣ်ကွံာ် တဲကးကီးသ့လီၤနီၤ မ့ၢ်စံၣ်ကၠီဒ်တဲဘူၣ်ဝဲလဲၣ်နီၤမ့ၢ် တဲကးကီးသ့လီၤ ကရင်အမျိုးသား နာမည်ခံတွေ ဟုတ်တယ်နီၤ ဟံးန့ၢ်ဝဲဒၣ်မၤအီၣ်တၢ်ပၢၢ်ဆၢ ပှၤတဲဝဲဒၣ်နီၤ မၤတၢ်ပၢၢ်ဆၢတမ့ၢ်ဘၣ် မၤအီၣ်တၢ်ပၢၢ်ဆၢနီၤ အဃိသတးန့ၣ် ပကစးအိၣ်ခိးဝဲဒၣ်တၢ်ကစီၣ်ကဟဲထီၣ်ဝဲဒၣ်ဒ်လဲၣ်နီၤ စခါအိၣ်တ့ၢ် ဒ်တဖျၢၣ်ဒ်မ့ၢ်အကဟ့ၣ်လီၤဒံးဝဲဒၣ် နသ့ၣ်ညါဘၣ်နီၤ မ့ၢ်လီၤဂာ်လၢပှၤဒီတဲာ်တီဒီး ပှၤဃ့တထံၣ်ဘၣ်ဟ့ၣ်လီၤ ညီညီဖိ OK တၢ်ဘျုးဒိၣ်မးနီၤ ပကလဲၤဝဲဒၣ်လၢတၢ်ကစီၣ်အလီၤဆီသ့ၣ်တဖၣ်လၢကီၢ်ပယီၤပူၤအိၣ်တ့ၢ်ဒံးဝဲဒၣ် နၢ်ဟူဝဲဒၣ်လၢ အမဲရကၤဒီးဟ့ၣ်လီၤဝဲဒၣ်စ့အကကွဲၢ် 50 လၢကမၤစၢၤပှၤကီၢ်ပယီၤဖိလၢအကျါန့ၣ်နီၤ ပှၤကညီဖိအဂီၢ်ကပာ်စ့ဧါနီၤ ပကဒိကနၣ်စ့ၢ်ကီးနီၤ အဃိသတးန့ၣ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါနီၤ ဟ့ၣ်ဂံၢ်ဘါလၢ thumbs up ကွဲးလီၤဝဲဒၣ် comment subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်.